ယတဲဒၣ်ဒီး KNU ကန့ၢ်ကျိချံတဖျၢၣ်န့ၣ် ဘၣ်ကူၣ်ထီၣ်ဒၣ်ပှၢ်တဃဲးလီၤမ့ၢ် ကန့ၢ်ကျိချံတဖျၢၣ်လီၤ. ဃုကျဲဃုကပူၤဃုမတၤဒုးဃုစ့ဃုတုၤလၢလဲၤဆါအီၣ်သ့ၣ်လၣ်ဝၣ်လၣ်သ့ၣ်မ့ၢ် တၢ်လီၢ်အိၣ်ဒီးနမိၢ်ထဲလဲၣ် ပယီၤန့ၣ် ကျိချံတဖျၢၣ်န့ၣ်တဲဒၣ် ကဘီယူၤအဘ့ၣ် 10 န့ၣ်မးန့ၣ် ဆါလီၤအီၣ်ဟီၣ်ခိၣ်တပြဲးလီၤ. မၤလီၤက့ၤတၢ်တက့ၢ်န့ၣ်လီၤ. ယဆိကမိၣ်ခဲခဲမး အါတက့ၢ်လၢပှၤကညီကျါဒီး ကျိၣ်စ့မ့ၢ်ဝဲလီၤန့ၣ် တၢ်ခဲလၢာ်ဝဲဟးဂီၤလီၤ. ပယီၤမ့ၢ်စံယိၤနၤ အါတက့ၢ်န့ၣ် နကျိၣ်စ့လီၤ. မိၢ်ပှၢ်ဒ်တကွၢ်နၤဘၣ် မၤဒ်သးဟ့နၤဘၣ် ဒ်ကွၢ်နၤတမုာ်ဘၣ်န့ၣ် နာ်က့လၢနသးမံတီလၢနကစၢ်ပူၤလၢတၢ်ကရၢကရိမ့ၢ်ဂ့ၤ တၢ်ဟဲအီၤဒ်တပတီၢ် ပှၤဒ်တဲနၤန့ၣ် ဘၣ်သ့ၣ်ညါ ပယီၤဒ်ဘၣ်သးဝဲလီၤ. ကဲန့ၣ် ယလီၢ်ယကျဲအိၣ်လံ ယလီၢ်ယလၤအိၣ်လံ ယအိၣ်ဆၣ်သၢဖျၢၣ် ပယီၤဟ့ၣ်လီၤစ့အကကွဲၢ် 10 ယအိၣ်ဆၣ်သၢဖျၢၣ် ပယီၤဟ့ၣ်အစ့ကကွဲၢ် 10 န့ၣ် ပယီၤမ့ၢ်ဆိကမိၣ်လၢအပှ့ၤယၤန့ၢ်လံ. အိ ယဆိကမိၣ်နတဲဂ့ၤပှၤကညီတလၢ ဒီးပှၤကညီသုးသးကီၢ် မ့ၢ်ဘၣ်လၢ ယဆိကမိၣ်ယကွၢ်မ့ၢ်ဒ် တၢ်ဘၢၣ်ဆၢမုၢ်နံၤန့ၣ် အိၣ်အိၣ်အိၣ်ဂ့ၤလၢ ထံကျိကဘၣ်ကဲဘျီ ပှၤကညီကီၢ်ဝဲၢ်တကဲဘျီန့ၣ် နတဲဂ့ၤတသ့တၢ်လၢ တၢ်ပ့ၢ်စါတၢ် intelligence လၢပှၤကညီကျါဒီး နမ့ၢ်ကဲပှၤတဂၤလၢ ပယီၤကသူအီၤနၤ ပယီၤကဟ့ၣ်နၤစ့လၢအ million 10 ဒီး နကအိၣ်မူအကကွဲၢ်လၢအါအဂီၢ်န့ၣ် လၢပှၤကထံၣ်နၤလၢ ကျဲအသးဘိဝဲလၢတဂ့ၤတဝါဘၣ် နဆိကမိၣ်လၢနတၢ် plan န့ၣ်ဒီး နမ့ၢ်ကဲဘၣ်ခိၣ်တဂၤလၢပယီၤကသူအီၤနၤန့ၣ် နဆိကမိၣ်နကမၤယလဲၣ် နမၤကဘၣ်ယၤ ဘၣ်မနုၤဃိလဲၣ် ပှၤကညီကီၢ်မ့ၢ်န့ၣ် အဒိပှၤကညီကီၢ်မ့ၢ်အိၣ်န့ၣ် နကဘၣ်ကဲခိၣ်နၢ်တဂၤန့ၣ် ဒိပယီၤကသူအီၤနၤလီၤ ပယီၤကဟ့ၣ်နၤစ့ဒိၣ်ထၢလီၤ ဒီးပှၤကထံၣ် ဒီးပှၤကသ့ၣ်ညါလၢနကသူစ့အါအဂီၢ်အဃိန့ၣ် နဆိကမိၣ်ပယီၤမ့ၢ်သူအီၤနၤန့ၣ် နကမၤယၤလဲၣ် နကပၢၢ်ဆၢယၤလဲၣ် နကစၢ်လဲၣ် လီၤလီၤ တၢ်လၢ လံာ်ဝဲတဘ့ၣ်မး လံာ်တဘ့ၣ်န့ၣ် ဖုတရိးတဂၤကွဲးဝဲဒၣ် မ့ၢ်လၢစုစုန့ၣ် တဲဝဲဒၣ် တၢ်လၢထီလါယ့န့ၣ်အိၣ်ယဲၢ်ကလုာ် တၢ်လၢပ့ၢ်စါန့ၣ်အိၣ်ယဲၢ်ကလုာ်မး တဲဝဲဒၣ် အဝဲဒၣ် ကိးဝဲဒၣ် local spy န့ၣ် ပကတဲ ပ့ၢ်စါလၢအိၣ်လၢလီၢ်လၢကျဲ အိၣ်လၢကစၢ်ဒူကစၢ်တဝီ အိၣ်လၢကစၢ်လီၢ်ကစၢ်ကျဲဒုး အိၣ်လၢ န့ၣ် spy လၢအလဲၤလီၤလၢပှၤကျါန့ၣ်တဖု spy လၢအဟဲထီၣ်ဘျီဒုန့ၣ် အဟဲထီၣ်လၢဒုၣ်ဒါကျါဘျီန့ၣ် နဖီၣ်ချုးလီၤန့ၣ် နက့ၤပျဲလီၤန့ၣ်တဖု spy လၢအသံ လၢအသံန့ၣ်တဖု spy ဒိၣ်ဖုလီၤ spy local spy မနုၤ spy spy န့ၣ်အိၣ်ယဲၢ်ဖုမး အိၣ်ယနီၣ်ခဲလၢာ် တၢ်ယဲၢ်ဖုန့ၣ် နဖဲမုၢ်ဂီၤန့ၣ် တဲဒၣ်အဒိန့ၣ် အဒိန့ၣ် ခဲခဲန့ၣ် အဲၣ်ဒိးတဲန့ၣ်လၢ local spy ခီမ့ၢ်လၢလီၢ်လၢကျဲ နလီၢ်နကျဲအိၣ်လံ နလီၢ်နလၤအိၣ်လံ မ့ၢ်ဧါ ကဲန့ၣ် ယလီၢ်ယကျဲအိၣ်လံ ယလီၢ်ယလၤအိၣ်လံ ယအိၣ်ဆၣ်သၢဖျၢၣ် ပယီၤဟ့ၣ်လီၤစ့အကကွဲၢ် 10 မ့ၢ်ဧါ ယအိၣ်ဆၣ်သၢဖျၢၣ် ပယီၤဟ့ၣ်အစ့ကကွဲၢ် 10 န့ၣ် ယမ့ၢ်ပယီၤမ့ၢ်ဆိကမိၣ်လၢအပှ့ၤယၤန့ၢ်လံစ့တခါန့ၣ်န့ၣ် ယမ့ၢ်ကဲပ့ၢ်စါန့ၣ် ခီမ့ၢ်န့ၣ် ဘျီန့ၣ် ယလဲၤလၢအအိၣ်လီၤမ့ၢ်ဧါ ယလဲၤလၢအအိၣ်န့ၣ် ယမ့ၢ်န့ၢ်တၢ်ကစီၣ်မ့ၢ်ဂ့ၤ တၢ်ကစီၣ်လၢအဘူၣ်သးဟဲက့ၤတဲတီၣ်ထီၣ်န့ၣ် ယဟဲက့ၤတီၣ်ထီၣ်လၢလံၣ်န့ၣ် ယဟဲက့ၤတီၣ်ထီၣ်လၢလိၤလိၤန့ၣ် မ့ၢ်ဧါ နာ်က့သ့ၣ်န့ၣ် လၢယၤန့ၣ် ယမ့ၢ်ကလဲၤလၢပယီၤအိၣ်န့ၣ် ယကလဲၤတီၣ်ထီၣ်မတၤတဂ့ၢ်လဲၣ် ယကလဲၤတီၣ်တၢ်တီတီ ယကလဲၤတီၣ်လံၣ်တီၣ်လီတၢ် ကဲယမ့ၢ်လဲၤတီၣ်တၢ်တီတီန့ၣ် ပဒိယလဲၤတီၣ်တၢ်တီတီသၢခါ တခါန့ၣ်လီၤလၢယဲၢ်ပီၢ်ပှ့ၤ ယဲၢ်ပီၢ်ပှ့ၤ ယဲၢ်ပီၢ်ပှ့ၤ နာ်က့ယလဲၤတီၣ်လံၣ်တၢ်တခါ လီၤလၢခံကလီတၢ် မ့ၢ်ဧါ ကဲယလဲၤတီၣ်တၢ်တီတီန့ၣ် ခီမ့ၢ်လီၤ ခီမ့ၢ်န့ၣ် တဝီတဖျၢၣ်န့ၣ် အဝဲဒၣ်သုးခိၣ်တဂၤန့ၣ်ဒီး အဝဲဒၣ် ခီမ့ၢ်န့ၣ် ပမၤထီၣ်ဒီး intelligence တဂၤဒီး တၢ်ဂ့ၢ်တခါန့ၣ်မ့ၢ်ဧါ တၢ်ဂ့ၢ်တခါန့ၣ် ခီမ့ၢ် ပှၤတဂၤန့ၣ် အဝဲဒၣ်အံၤ အကက့ၤလီၤလၢပယီၤကျါ မ့ၢ်က့ၤလီၤလၢပယီၤကျါန့ၣ် မ့ၢ်အီၣ်န့ၢ်အီၤန့ၣ် အဝဲက့ၤထီၣ်လီၤ ယကစံးအိၣ်န့ၢ်နၤ ယဲၢ်ပီၢ်ပှ့ၤလီၤတခါန့ၣ် ကဲ မ့ၢ်လၢခံကလီပှ့ၤန့ၣ် ယလဲၤလံၣ်အီၣ်တၢ်လံ ခီမ့ၢ်န့ၣ် ပတၢ်ဖျဲးဖးဒိၣ် ပ strategy အိၣ်လံဘျီန့ၣ် ပကမၤတၢ်ခါန့ၣ်ဘျီန့ၣ် တမၤဘၣ် တၢ်န့ၣ်တမၤဘၣ်အံၤ တဒ်လဲၣ်အိၣ်ဖှိၣ်ဝံၤလံ တမၤဘၣ်အံၤ ကီၢ်သူလ့ၤန့ၣ် အဝဲတမၤတၢ်ခါန့ၣ်လၢၤဘၣ် တမၤတၢ်ခါန့ၣ်လၢၤဘၣ် တခါန့ၣ် ပအိၣ်ဖှိၣ်လိာ်သးဝံၤဘျီန့ၣ် ယလဲၤတဲလံၣ်ပယီၤ ပယီၤမ့ၢ်နာ်အီၤယၤန့ၣ် ဖဲမုၢ်ကီၢ်ဟ့ၣ်အစ့ကလီ 10 ညါမ့ၢ်ဧါ အဆိကမိၣ်လၢအပှ့ၤယၤန့ၢ်လံမ့ၢ်ဧါ အဆိကမိၣ်ယမၤတၢ်မ့ၢ်ဧါ န့ၣ် အပှ့ၤယၤမ့ၢ်န့ၢ်နာ်က့န့ၣ် လံၣ်မ့ၢ်လၢအပှ့ၤယၤအဖီခိၣ်န့ၣ် အဝဲမ့ၢ်နာ်အီၤယၤန့ၣ် ယမ့ၢ်က့ၤတဲလံၣ်အီၤလၢ ခီမ့ၢ်ယတဲအီၤတၢ်န့ၣ် ယဲၢ်ပီၢ် ယဲၢ်ပီၢ် ယဲၢ်ပီၢ်န့ၣ်သၢဘျီ နာ်က့လၢယမ့ၢ်တဲအီၤတၢ်လၢ ကွဲ 10 တၢ်တခါလၢ ယမ့ၢ်တဲလံၣ်ကဒါအီၤန့ၣ် အဝဲမ့ၢ်တပီၢ်လီၤဘၣ်န့ၣ် ခီမ့ၢ်န့ၣ် ပလဲၤဃုာ် ပလဲၤတူၢ်ထီၣ်န့ၣ်ဧါ ယဟဲက့ၤမၤလၢ ယဟဲက့ၤမၤလၢ KNU တပၤ အဒိန့ၣ် ယ report လၢ KNU တပၤမ့ၢ်ဧါ ပယီၤနာ်အီၤပှၤလံ မ့ၢ်ဧါ ပယီၤနာ်အီၤပှၤလံ အဝဲဒၣ် ပတၢ်ကူၣ်န့ၣ် ပယီၤတသ့ၣ်ညါလၢၤဘၣ် ပယီၤတဆိကမိၣ်လၢအကဲထီၣ်သးသ့ဘၣ် န့ၣ် ပမ့ၢ်မၤအီၤဒီး အဝဲန့ၣ် အဝဲန့ၣ် local ခီမ့ၢ်န့ၣ် မ့ၢ်လီၤလး အိၣ်တဆီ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  နာ်က့လၢ ပယီၤမ့ၢ်သ့ၣ်ညါနာ်က့သ့ၣ်အီၤဒီး ပယီၤဘၣ်အိၣ်ဒီး defense န့ၣ် ကဘၣ်အိၣ်ဒီး အဝဲဒၣ်ကဘၣ် defense ဝဲတဆီတဆီတဆီမ့ၢ် လၢပှၤကညီကျါတခီမး လၢပှၤကညီမ့ၢ်သ့ၣ်ညါလၢ နၤန့ၣ် အီၣ်စ့ကလီ 10 နအီၣ်ပယီၤစ့နဝဲ နဆိကမိၣ်လီၤ ပှၤတူၢ်ဘၣ်အိၣ်လၢပှၤကညီ အိၣ်လၢ အအိၣ်ဟီဒ်န့ၣ် အိၣ် သ့ၣ်ညါအိၣ်တစှၤပတီၢ်ဘၣ် နာ်က့န့ၣ် ပာ်ပနီၣ်သ့လၢ ကဲကမျၢၢ် ကမျၢၢ်ထံၣ်နၤတပတီၢ် ကမျၢၢ်ထံၣ်နၤပတီၢ်အံၤ နဆိကတၢၢ်လီၤ တက့ၢ်သၢအဝဲဒၣ်အီၣ်စ့ဝဲ အဲၣ်ဒ်န့ၣ် အိၣ်မးမးမး ဆိၣ်ဝဲထူပျဲဒီး မတၤဒုမတၤ တပတီၢ်နီၤ ကဲခံပတီၢ်တပတီၢ်န့ၣ် ခီပညီလၢပှၤလၢအပိာ်နခံလၢနၤအီၣ်နၤ ဃူဖဲတဆံးတက့ၢ်လၢအီၣ်ဘၣ်ပီၣ်တခံယဲမ့ၢ်ဧါ, သ့ၣ်ညါပီၣ်တခံတပတီၢ် ခံပတီၢ်တပတီၢ်, သၢပတီၢ်တပတီၢ်န့ၣ် ပှၤလၢတၢ်အိၣ်ဖှိၣ်လၢ တၢ်လီၢ်ခိၣ်လၢကျၢၤကျၢၤလၢပ့စါတကီၢ် ပ့စါလၢခီပညီန့ၣ် အိၣ်ဘူးလိာ်သးဒိၣ်ဒိၣ်လၢပၢဆှၢတၢ်တဖုန့ၣ်, တၢ်တပတီၢ်န့ၣ် အဝဲဒိၣ်ကတၢၢ်လီၤ. တၢ်တပတီၢ်န့ၣ် နဘၣ်ဟံးဃာ်မ့ၢ်ကျၢၤလီၤ. အံၤလီၤ ပကမၤတၢ်ဃူဃူလီၤ ပကမၤတၢ်လီၤ ခီပညီန့ၣ် ကဲနဒၣ်န့ၣ် ဘၣ်ထံးယၤအံၤ လၢပှၤလၢအရ့ဒိၣ်ဒိၣ်လၢဘၣ်နၢ်ပၢၢ်န့ၣ် တဲပျးအီၤ, အရ့ဒိၣ်မ့ၢ်တဒိၣ်ဘၣ်န့ၣ် တဲပျးတဂ့ၤ တၢ်ခါနီတပတီၢ်ဒီး တၢ်ခါက့ၤထီၣ်လၢ ခိၣ်ကျၢၢ်ဒိၣ် ခိၣ်ကျၢၢ်ဒိၣ်န့ၣ် ပတီၢ်လံ တၢ်ခါနီန့ၣ် အဝဲတဖျါလၢၤဘၣ် တၢ်ဂ့ၢ်မတၤဒ်မတၤဒ်န့ၣ် တအိၣ်လၢၤဘၣ် ပာ်ဖျါထီၣ်တသ့လၢၤဘၣ် တၢ်ရဲၣ်န့ၣ် မတဂၤမတဂၤန့ၣ် ပာ်ဖျါတသ့က့ဘၣ်. နာ်က့လၢခံပတီၢ်တပတီၢ်လၢ ပှၤလၢအီၣ်ဖဲနကပိာ်ကပၤန့ၣ်ထီၣ်ဒီး ပှၤမ့ၢ်တဲနၤ ထံၣ်အၢ တၢ်ဂၤအံၤဒီး တသုးခိၣ်တဂၤအီၣ်ပယီၤက့လံလီၤ ဟးထီၣ်ပျဲၢ်ခံဂၤသၢဂၤသ့ၣ်အိၣ်မး. နာ်က့လၢတၢ်ချၢတပၤန့ၣ်ဒီး တၢ်န့ၣ်ဝဲထုကကးလီၤ. တၢ်တပတီၢ်န့ၣ် အပီၢ်လီၤဒ်အဝဲလၢပီပာ်ပီပာ်ပီပာ် အနတဲလီၤတၢ်န့ၣ် မုၢ်ပှၢ် ပြိနၤဘျုးထံတကၢၢ်ဘၣ်တၢ်ခါန့ၣ် ငါန့ၣ်တပတီၢ်ဒီး အိၣ်လၢအပတီၢ်လၢအဂၤတအိၣ်မး. နမ့ၢ်နာ်က့ဒီး ဆိကမိၣ်နအိၣ်မူသ့ဒီးအဂ့ၤလီၤ နမ့ၢ်သူၣ်ထီၣ် နမ့ၢ်သူၣ်ထီၣ်တၢ်ကၠိသ့ၣ် ကၠိသ့ၣ် ကၠိ နမ့ၢ်သူၣ်ထီၣ်ကၠိသ့ၣ် နသူၣ်ထီၣ်တၢ်အိၣ်ဆူၣ်အိၣ်ချ့တဂ့ၤ နမ့ၢ်ပှ့ၤလၢကါနီၢ်ခိၣ် 10 ဖဲထူအဘိ ဖးဒိၣ်ဒိၣ်န့ၣ်ဒီး ယိၣ်လၢဖျါတဂ့ၤ တၢ်မၤမူပှၢ်တဲသ့မး. တၢ်မၤန့ၣ် အလိၣ်ယ ဖျါတဂ့ၤဘၣ်န့ၣ် ယသိးယတဲနၤလီၤ ကဲလၢပှၤမုၢ်ပှၢ်ပတီၢ် နကမၤလၢပှၤမုၢ်ပှၢ်တဲနၤပတီၢ်ဖျါတဂ့ၤဘၣ်န့ၣ် နကမၤလၢပှၤနာ်အီၤနၤပတီၢ် မၤလၢပယီၤနာ်အီၤနၤပတီၢ် ခံဒံးဒံး မ့ၢ် ကဲနမ့ၢ်မၤလၢဖျါတဂ့ၤဘၣ်လၢ အပှၤမုၢ်ပှၢ်ဒ်ဆိပယီၤဒ်နာ်ဒီး တပတီၢ်လံန့ၣ် ပှၤမုၢ်ပှၢ်ဒ်ဆိနၤ ပှၤဒ်တၢ်ဟ့နၤ ဒ်ကွၢ်နၤတမုာ်ဘၣ်န့ၣ် နာ်က့လၢနသးမ့ၢ်တီလၢနကစၢ်ပူၤလၢတၢ်ကရၢကရိမ့ၢ်ဂ့ၤ တၢ်ဟဲဒီးတပတီၢ် ပှၤဒ်တဲနၤန့ၣ် ဘၣ်သ့ၣ်ညါ ပယီၤဒ်ဘၣ်သးဝဲလီၤ. လၢပှၤကညီကျါဆိကမိၣ်ညါန့ၣ် အိၣ်ယၤပှၤကညီန့ၣ်အိၣ်ဘၣ်ဆိကမိၣ် ဖျဲးဒ်ဒီဒူၣ်န့ၣ် မ့ၢ်ဝဲလၢ တၢ်လၢပယီၤဒီးပှၤကညီန့ၣ် နဘၣ်သ့ၣ်ညါ တၢ်လၢပယီၤန့ၣ် ကိးလၢ spoil kid, spoil kid န့ၣ် ခီပညီ အလိၣ်ဘၣ်မတၤလဲၣ် တၢ်အိၣ်ခဲလၢာ်လီၤ. ဘူၣ်သးပှ့ၤကျိပှ့ၤကျိန့ၣ် ဘူၣ်သးပှ့ၤကဘီယူၤကဘီယူၤန့ၣ် ဟံၣ်ဃီတၢ် ခီပညီန့ၣ် တုၤလၢနစ့အိၣ်အါလီၤန့ၣ် နတမၤလၢနကစၢ်ကူၣ်လၢၤဘၣ်. နဘူၣ်သးမၢလၢစ့မၤန့ၢ်နတၢ် နဘူၣ်သးမၢနပျဲၢ်မၤန့ၢ်နတၢ်ခဲလၢာ်လီၤ. ပှၤကညီန့ၣ် တၢ်အိၣ်နီတမံၤဘၣ်. ဘၣ်အိၣ်လၢကူၣ်တခါလီၤ. ဘၣ်ကူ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 ၣ်တုၤလၢ မဲာ်သၣ်ဘၣ်ထူပျဲဒီးဘျုးထံသ့ၣ်ဘၣ် ဘၣ်ခါငဲလၢာ်လီၤ. ဒ်န့ၣ် တၢ်လၢ ပယီၤဒုးပှၤကညီနံၣ် 70 တူၢ်န့ၣ် တမ့ၢ်လၢ အဝဲဒၣ် ပယီၤကူၣ်တၢ်သ့ ပယီၤကူၣ်တၢ် တမ့ၢ်ဘၣ်. ပှၤကညီန့ၣ် အကူၣ်တၢ်သ့ အကူၣ်တၢ်ဘၣ်နာ်က့သ့ၣ်န့ၣ် လၢ ပကတဲလၢတဒ့တခီလၢအပျဲၢ်အဘီၣ်လၢအသးတလီၤပလိာ်လၢတၢ်ဂ့ၢ်လၢအကီၢ်တတုၤဘၣ်န့ၣ် အိၣ်ဒူပူၤက့ပူၤက့အဃိန့ၣ် တၢ်လီၤဖးအိၣ်ဒီး နာ်က့လၢအမူတုၤလၢမုၢ်မဆါတနံၤညါန့ၣ် အကူၣ်တၢ်တကဘၢၣ်ဘၣ်. တၢ်လၢပှၤကညီန့ၣ် အကူၣ်တၢ်တကဘၢၣ်ဘၣ်. မ့ၢ်ဃိတကဘၢၣ်ဘၣ်န့ၣ် တၢ်လၢနတၢ်တအိၣ်နီတမံၤဘၣ်န့ၣ် နဘၣ်စးထီၣ်လၢခီၣ်ထံးခဲလၢာ်လီၤ. ဒိးနဘၣ်စးထီၣ်လံာ်ဘှါကဝါဘျံးဘျံးတက့ၢ်န့ၣ် မ့ၢ် လံာ်ကဘျံးဝါဝါတက့ၢ်န့ၣ် နဘၣ်စးထီၣ်လၢန့ၣ်မး နခးကန့ၢ် ပှၤခးတၢ်က့ၤ ပှၤခးန့ၢ်ဝံၤ မီၤစိရိၤသုးပဒိၣ်ပယီၤကလုာ်ဒိၣ်စိဒီတကလုာ်ညါ ပှၤကညီဘၣ်ခးစးထီၣ်သုးလၢန့ၣ်ညါ. အဃိ နာ်က့လၢအကျါဒ်ယဲန့ၣ် လၢအဒ့အခီလၢ သုးရ့ၣ်သုးဒ့ပဒီဒီး တမုၢ်ဒ်လၢပယီၤကျါ က့ၤအီၣ်လၢပယီၤတၢ်နီ နာ်က့လၢအကူၣ်တၢ်ပှၢ်တၢၢ်န့ၣ် အဝဲန့ၣ် အဖျဲးအိၣ်ဒီးဒူၣ် ပှၤကညီ တၢ်လၢနတၢ်တအိၣ်ဒီး နတၢ်တအိၣ်ဘၣ်န့ၣ် နဒုးတၢ်တဒ်သိးဘၣ်. တၢ်လၢနတၢ်အိၣ်န့ၣ် အိၣ်ကွံာ်လီၤကျိဖးဒိၣ်ဝံၤလီၤ ကွံာ်လီၤလၢကဘီယူၤဝံၤလီၤ. အခီပညီကဲဒီး ပှၤမ့ၢ်က့ၤမၤစၢၤတၢ်မ့ၢ်ဂ့ၤ ပှၤလၢအဘၣ်ကျိၣ်စ့ပယီၤ ပှၤမ့ၢ်တဲဆါမ့ၢ်အါဒီးပယီၤဒ်သး ပယီၤဒ်သးခုလီၤ ပယီၤဒ်ကနၣ်ဘူၣ်လီၤန့ၣ် အန့ၣ်တသ့ၣ်ညါဝဲလဲၣ် ဖဲလဲၣ်ဂၤ ဖဲလဲၣ်ဂၤ နတသ့ၣ်ညါဘၣ်. တသ့ဝဲလဲၣ် ဖဲလဲၣ်ဂၤ ဖဲလဲၣ်ဂၤ တသ့ဝဲလဲၣ် တသ့ၣ်ညါ အဒိ ယတဲဒၣ်ဒိ KNU ကန့ၢ်ကျိချံတဖျၢၣ်န့ၣ် ဘၣ်ကူၣ်ဒၣ်ပှၢ်တဃဲၤလီၤမ့ၢ် ကန့ၢ်ကျိချံတဖျၢၣ်လီၤ. AR ချံတဖျၢၣ်န့ၣ် ကဘၣ်ဃုကျဲဃုကပူၤ ဃုမတၤဒု ဃုစ့ဃုတုၤလၢလဲၤဆါအီၣ်သ့ၣ်လၣ်ဝၣ်လၣ်သ့ၣ်မ့ၢ် တၢ်လီၢ်အိၣ်ဒီးနမိၢ်ထဲလဲၣ် ယမ့ၢ်ကဲကန့ၢ်ကျိချံတဖျၢၣ်လီၤ. ပယီၤန့ၣ် ကျိချံတဖျၢၣ်န့ၣ်တဲဒ် ကဘီယူၤအဘ့ၣ် 10 န့ၣ်မးန့ၣ် ဆါလီၤဟီၣ်ခိၣ်တပြဲးလီၤ. မၤလီၤတၢ်တက့ၢ်န့ၣ်ဝံၤလီၤ. Spoil kid, spoil kid ဒီး အဝဲဒၣ်တၢ်တခါန့ၣ် တဒ်သိးဘၣ်. ပှၤဒုးတၢ်န့ၣ် ဘၣ် နာ်က့လၢပှၤကညီဒီး မ့ၢ်ကွၢ်က့ၤလၢ အနံၣ် 70 ဒီပုၢ်ဒီး ဖျါဒုးဖျါဖးဃးညါမ့ၢ်ဧါ, ဖျါလၢအဝဲဒၣ် ဘူၣ်ကဆူးဘူၣ်ကဆူး ဘူၣ်ကလီၤ ဘူၣ်ဟံၣ်ဘူၣ်ကလီၤ ဘူၣ်ကလီၤ နာ်က့ မ့ၢ်ကွၢ်က့ၤတၢ်ဒုးအနံၣ် 70 ဒီပုၢ်န့ၣ် ပှၤကညီဒီးပယီၤအီၣ်လိာ်သးန့ၣ် ပယီၤန့ၣ်အီၣ်လၢဂံၢ်လၢ အီၣ်လၢကူၣ်ကြီဘၣ်, ပှၤကညီအီၣ် ပယီၤန့ၣ်အီၣ်လၢ အနၤမ့ၢ်ဘၣ်န့ၣ် ယဆိကမိၣ်နတဲက့ၤပှၤကညီတလၢာ် ဒီးပှၤကညီသုးသးကီၢ် ယတဲမ့ၢ်ဘၣ်လၢ ယဆိကမိၣ် နကွၢ်မ့ၢ်တဲဒ် တၢ်ပၢၢ်ဆၢမုၢ်နံၤန့ၣ် အိၣ်အိၣ်အိၣ်က့ၤလၢ ထံကျိကဘၣ်ကဲဘျီ ပှၤကညီကီၢ်ဝဲတကဲဘျီန့ၣ် နတဲဂ့ၤတသ့တၢ်လၢာ် နကအိၣ်ဖဲလဲၣ် နကမၢက့ၤလၢ နကအိၣ်က့ၤလၢ နဘၣ်ကွၢ်က့ၤလၢ နဘၣ်ကွၢ်လၢတၢ်ပၢၢ်ဆၢကျဲဟီ, တၢ်ပၢၢ်ဆၢကျဲန့ၣ် ပယီၤမၤတမျိုး ပှၤကညီမၤတမျိုး ပယီၤမၤတမျိုး ပှၤကညီမၤတမျိုး ပယီၤမၤဖၠၣ်လံဖၠၣ်ပြူၣ်မ့ၢ်ဧါ, ပှၤကညီမၤဖၠၣ်လံဖၠၣ်ဝါဖၠၣ်ဒ်ဝဲ ပြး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  ပှၤကညီအိးထီၣ်က့ၤဒ်အီၤ game မံ game ဒ်အီၤ လၢမတၤဒ် game မတၤဒ် game ကျီထီၣ်မတၤထီၣ် က့လဲၤလဲၤ လၢဘျီ ပယီၤမၤလီၤဒ်အီၤ အဝဲဒၣ်က့ရၢဝံၣ်က့က့ၤ ပှၤကညီခဲမုၢ်က့လဲၤလဲၤဒီး လဲၤက့ၤက့ဒီး ပှၤကညီလၢပယီၤလဲၤက့ၤက့ဒီး ပှၤကညီမၤက့ၤတမံၤဒီး အလံနၤလီၤ မၤလီၤပယီၤ ခဲတလၢယၤခဲဒီး အဝဲအိၣ်ဒီးလၢတၢ်ထံၣ်ဒီး အတအိၣ်လၢထံဆၢကီၢ်ဆၢဒီး အိၣ်ဘၣ်ဆၣ်က့ အတၢ်ဒဲယၤလၢ internet ပူၤန့ၣ် အိၣ်အါဒိၣ်လံ လၢတဂၤသီၣ်ကိး တဂၤသီၣ်ကိး တဂၤသီၣ် ကိး တၢ်န့ၣ် ကဲလၢ psychology ဘၣ်ဖဲမး အီၣ်လီၤသးလၢကူၣ် အီၣ်လီၤသးလၢကူၣ်န့ၣ် အီၣ်လီၤသးလၢကူၣ်န့ၣ် ကၢ်သိးလံညါလီၤန့ၣ် နီၤဘၣ်လဲၣ် တၢ်လၢနတဲ Photoshop အကျိာ်န့ၣ် နတဲပှၤလဲၤဖျးအီၣ်က့ၤအကျိာ်န့ၣ် တဒ်သိးဘၣ် အဃိန့ၣ် အိၣ်လၢတၢ်ဒဲအိၣ်လၢ နာ်က့လၢပှၤကမျၢၢ်လၢ 80 90 မျးကယၤန့ၣ် အတနၢ်ပၢၢ်ထံကီၢ်ဂ့ၤဘၣ် တနၢ်ပၢၢ်ထံကီၢ်သဲးဘၣ် နဟ့ၣ်လီၤကျိတခိၣ်အံၤ ပယီၤဟဲမၤသံနပှၤကလုာ်ဝဲဖဲတၢ်တဂၤန့ၣ် တဘျီဘျီတဘျီဘျီန့ၣ် တခးလီၤနီတဂၤ အိၣ်လၢစှၤလီၤ အခးမ့ၢ်တအိၣ်ဘၣ်နာ်က့ ဘၣ်ဝံၤဘုကဘၣ်လဲၤတၢ် ယဆိကမိၣ်နတဲဂ့ၤပှၤကညီလၢယၤ နတဲတဂ့ၤဘၣ် နတဲတဘူၣ်ဘၣ်အံၤကွၢ်န့ၣ် နမ့ၢ်တဲနပျံၤလၢနက့ၤ ယတယံၤဘၣ်နသီဒ် နပျံၤလၢနက့ၤ ဘၣ်ယၤပှၤကညီတဘူၣ်ဘၣ်ဟီ လီၤကလီဖိသ့ၣ်နီၤမးနီၤ နမ့ၢ်ကွၢ်လၢ theory ဖိခိၣ်သ့ နမ့ၢ်ကွၢ်လၢ အဝဲဒၣ်တဆီတဆီတဆီဟဲဖီခိၣ်န့ၣ် ပှၤကညီခးဝဲဒ်လဲၣ် ပယီၤမၤယဲ ပှၤကညီမၤယဲလဲၣ် ပယီၤမၤယဲ ပှၤကညီမၤယဲလဲၣ် မ့ၢ်ကွၢ်တဆီတဆီတဆီ နမ့ၢ်ထံၣ်န့ၣ် မ့ၢ်ထံၣ်လၢ အပှၤကညီန့ၣ် တၢ်တလီၤတိာ်လၢပယီၤလီၢ်ခံနီတဘျီ မ့ၢ်ဃးလၢတၢ်ဒုးခီၣ်ဆၢတပၤန့ၣ် နာ်က့လၢ ပကတဲလၢကျိတပၤဒီး okay မ့ၢ်လၢကျိတပၤဒီး တၢ်ခွဲးတၢ်ယာ်လၢပကပျံၤကျိတအိၣ်ဒီး မ့ၢ်ဧါ အဒၣ်ခါနီၤဒီးတၢ်စှၤ တမ့ၢ်လၢ မ့မ့ၢ်လၢဟးဃုကျိချံလၢ တပှီၤကျါလဲၤဃုကျိချံလၢ အဝဲဒၣ် ဃဲၣ်ခိၣ်သ့ၣ်နဃုကျိချံကဘၣ် ဘၣ်ဘၣ်မ့ၢ်ဧါ ဃဲၣ်ခိၣ်နဃုကျိချံဘၣ်ဘၣ် န့ၣ်ပှၤကညီတၢ်အိၣ်ဒံးမ့ၢ်ဧါ RPG အိၣ် AK အိၣ် AR အိၣ် အဝဲဒၣ် sniper အိၣ် ညိမ့ၢ်ထံန့ၣ်ပယီၤန့ၣ် ဘၣ်ကူၣ်လၢယၤန့ၣ် အိၣ်ဘျီဘျီယၤ တအိၣ်ဘၣ် လဲၤလၢ မတၤဒုမညါ မတၤဒုမညါလီၤ အဝဲလဲၤလဲၤလဲၤလီၤဒီး အဝဲတၢ်န့ၣ်တုၤလၢ international ဘျီဒီး အကီၢ်န့ၣ် ပကတဲဆါလီၤဆါလီၤဆါလီၤလီၤ ပှၤအါလၢပှၤထ့အီၤ ပှၤအိၣ်လၢလီၢ်ခံ ပှၤဘၣ်ဖီၣ်ပျံၤ ပှၤဘၣ်ဟံးတၢ် မ့ၢ်တဲတၢ်တခါန့ၣ် ပှၤမၤတၢ်ယဲယဲယဲ အါလၢပှၤသ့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 က့ၤ အဟဲလၢမုၢ်နုာ်တပၤဒီး Telenor အကိးမုၢ်နံၤအီၤဒီး ပှၤပ့ၤတၢ်စံးဘီယဲ ပှၤပ့ၤတၢ်ဟဲလၢတပၤဒီး တရူးဖီၣ်ဆိးဆိးဆိးပှၤဆိးလဲၤလီၤ ညီန့ၣ် နကွၢ်လၢ တၢ်တအိၣ်ဘၣ်တအိၣ်ဘၣ်တအိၣ်ဘၣ်နာ်က့သ့ၣ် ပှၤတပၢၤနီတဖုဘၣ် ဖီၣ်ပျံၤလီၢ်က့ၤတအိၣ်နီတဖုဘၣ် အဝဲဒၣ် ယဲဒၣ်ယတဲမး ကဲသိး Afghanistan န့ၣ်ဒီး တၢ်လၢအကျဲလၢ US လဲၤဒုးဘၣ်ဆၣ်က့ၤ သိချါလဲၤဟံးဝဲတသ့ဘၣ် မ့ၢ်ဃိတၢ်ဒ်အိၣ်ထီဘိလီၤ လၢပှၤကညီကီၢ်သ့ၣ်ကအိၣ်ဆူၣ်လၢပှၤကညီတၢ်လီၢ်တက့ၤန့ၣ် ဆိကမိၣ် တၢ်ထူးတၢ်တီၤဒ်ကအိၣ်ဒံး လၢပှၤကဟံးတအိၣ်နီတဂၤဘၣ်ဖဲန့ၣ် လၢဂ့ၤလၢဝါသ့ၣ်ဆိကမိၣ်ဒီး နခူၣ်ချုးဝဲလၢနခူၣ် ပှၤလဲၤဆဲးဘိမးဒီး ကနၣ်ဝဲတ့ထီၣ်တ့မ့ၢ်တယဲၢ်နမ့ၢ်ပှၤလဲၤဆဲးဘိချုးဝဲဝီတထံၣ် အ stand ကဲသိးဒီး ယဲဒၣ်တခါ stand ကဲသိးဒီး Taliban သ့ၣ် stand မး ပှၤလဲၤ တမ့ၢ်လၢ US န့ၣ် ထံလီၢ်ကီၢ်ပူၤန့ၣ် တၢ်ဂ့ၤတၢ်ဝါဒီဒိၣ်မး US တမၤချုးဒံးဘၣ် တၢ်ခိၣ်ဒိၣ်တၢ်ဒၢယၤအိၣ်ဃိမး လၢပှၤကညီကျါဒ်ဆိကမိၣ် ယနၢ်ပၢၢ် ယနၢ်ပၢၢ်စဲ ယနၢ်ပၢၢ်စဲ တၢ်သံကွၢ်နီၤကဲဒီး ပယီၤမ့ၢ်ဘၣ်သူအိၣ်နၤဒီး နကမၤယဲလဲၣ်မး ဘၣ်ဆၣ်က့တဟါ ယနၢ်ပၢၢ်စဲလံမး နၢ်ပၢၢ်စဲ ဆိကမိၣ်ပှၤကမျၢၢ် ဘၣ်သူယၤ အကဲသိးလၢ ဘၣ်ဟံးတၢ်ကတိၤလၢဝဲဖျါန့ၣ် တဲဝဲဒၣ် put yourself where your enemy don't know how to attack မ့ၢ်ဧါ ပာ်လီၤနလီၢ်တလိၣ်လၢ ဒုးနဒါတသ့ၣ်ညါကဟဲမၤနၤယဲလဲၣ်ဘၣ်န့ၣ် ပာ်လီၤနလီၢ်လၢတလိၣ်န့ၣ် ပာ်လီၤနလီၢ် ပာ်လီၤနလီၢ်မ့ၢ်ဘၣ်လံဘျီန့ၣ် ပမ့ၢ်သ့ၣ်ညါဟဲကဟဲမၤနၤကျဲဖဲလဲၣ် တသ့ၣ်ညါဝဲလၢၤဘၣ်န့ၣ် နလီၢ်မ့ၢ်အိၣ်တလိၣ်န့ၣ် defense လၢပှဲၤလံဘျီန့ၣ် အဝဲဒၣ်အသူနၤတသ့လၢၤဘၣ်. နကလၢနမ့ၢ်ဘူၣ်သးဒီးသူနသးမ့ၢ်ဂ့ၤ နမ့ၢ်ကသူအီၣ်တၢ်လၢဒီးအီၣ်ထုမ့ၢ်ဂ့ၤဟီဒ်န့ၣ် နဘၣ်မၤဖျါထီၣ်ဖဲနလီၢ်န့ၣ် မၤဖျါတက့ၢ်မး တၢ်လိၣ်ယိ တၢ်လိၣ်ယမၤယဲ ယဲ ယဲ အဒိန့ၣ် နမ့ၢ်ကဲလၢ media stand န့ၣ် ကဲ ယပျဲၢ်န့ၣ် media အိၣ်အဂၤ 30 မ့ၢ်ဧါ တၢ်တဂၤယမၤ 20 30 ဘျီဒီး နအိးထီၣ်တက့ၢ်ဘျီဒီး အဝဲကဟဲထဲဝဲနၤန့ၣ် ကဲ အဝဲက တက့ၢ်သၢန့ၣ် အဝဲက စံယိနၤလီၤပယီၤန့ၣ် မ့ၢ်မး မ့ၢ်နသ့ၣ်ညါဘၣ် ကွၢ်လၢကမၤန့ၣ် ကမၤလၢဆူၣ် ကမၤလၢစၢ် ဘျီဒီး နဖီၣ်သ့ဘျီဒီး ကဲနမ့ၢ်န့ၢ်လီၤဒီး နကျွမ်းကျင် တၢ်ဂ့ၢ်နမၤလၢ media တပၤလီၤဖဲန့ၣ် တၢ်ခါနတပၤ ကမၤလၢ ဆူၣ်ချ့ဝဲကျိၤဒီးတပၤ ဟဲလီၤတပၤတပၤတပၤ နာ်က့နဘၣ်ပာ်လီၤနဆိကမိၣ်နသး နဘၣ်ပာ်လီၤဆိကမိၣ်နသးလၢပှၤတသ့ၣ်ညါဟဲမၤနၤယဲလၢၤဘၣ်န့ၣ် တၢ်ဆိကမိၣ်စးဆိလၢတၢ်ဆိကမိၣ်လီၤ နစးနဆိကမိၣ်ပာ်လံဘျီဒီး ပဟဲမၤနၤတဘၣ်လီၤဘၣ် ကဟဲမၤနၤယဲလီၤ မၤနၤတဘၣ် အကဒုးကဲထီၣ်နၤမတၤလီၤ ဒုးကဲထီၣ်နၤတသ့ တၢ်နအိၣ်နလီၢ်လီၤ တမ့ၢ်လၢအဝံၤလၢာ်လံဒီး လၢနဒွးလီၤဘၣ်ကဲလၢ တၢ်ဒွးတၢ်နဒွးဝံၤလၢာ်လံဒီး မ့ၢ်ဟဲဖဲ ကဲလၢနကီၢ်လဲၤလဲၤန့ၣ် ပှၤလၢအကဟ့ၣ်နၤစ့တကလီၢ်ဒီးကဲနတၢ် တဟ့ၣ်နၤစ့ဘၣ်ကဲနတၢ် နကလဲၤအီၤဒီးကဲနတၢ်န့ၣ် အဟဲအီၤဒီးကဲနတၢ်ယဲန့ၣ် လၢယဘၣ်ယိၣ်တခါဒီး ယဘၣ်ယိၣ်နသးလီၤပယီၤန့ၣ် သးလီၤပယီၤဒၣ် မ့မ့ၢ်ယလၢဒိ ပှၤကညီ ပကတဲပှၤကညီဖိ အတဲအဒိမး ပှၤကညီဖိကလဲၤပိာ်ကီၤလၤခံလဲၤလဲၤ မ့မ့ၢ်လၢပယီၤဒီး ပအိၣ်လၢထံလီၢ်ကီၢ်ပူၤ ကအဲၣ်ဒိးထံကီၢ်ဟဲနီၤဒီး နသးလီၤပယီၤသ့ၣ်ကမၣ်ဝဲလဲၣ်. အဒိ အဒိ ပှၤကညီဖိခဲဒီတကလုာ်န့ၣ် တအိၣ်လီၤတဂၤန့ၣ် အဒိ စဲလီၤမၤခဲ နကဲထီၣ် မြန်မာသား နကလီၤမၢ်လီၤ ကဲလီၤနတၢ်န့ၣ် နလီၤမၢ်ခဲလၢာ် နကဲထီၣ် မြန်မာသား သးလီၤပယီၤခါန့ၣ် တဒိမ့ၢ်အဲၣ်ဟီၣ်ခိၣ်လီၢ် မ့ၢ်အဲၣ်ကပံာ် မ့ၢ်အဲၣ်ဟီၣ်ခိၣ်လီၢ်တမ့ၢ်တဲလၢ ဟံၣ်ဃီဟီၣ်ခိၣ်လီၢ်တမ့ၢ်ဘၣ် ပကတဲလၢတၢ်သိၣ်တၢ်သီတမ့ၢ်ဘၣ် ပကတဲခါညီ မိၢ်ပၢ်ဖံဖုအိၣ်ဘၣ်လၢပျၢၤလံ အိၣ်ဒီး legacy မ့ၢ်ဧါ အိၣ်ဒီး legacy အိၣ်ဒီးလုၢ်အပှ့ၤ အိၣ်ဒီး value မ့ၢ်ဧါ တၢ်ဟဲဒီး နာ်က့နမ့ၢ်ကတဲလၢ ဆါလီၤက့ၤပှၤကညီဒီတကလုာ်လဲၤပှၤဒၣ်ဝဲလၢ အဲၣ်လီၤမၢ်ခံလဲၤထီၣ်လၢမါသ့ၣ်မတၤသ့ၣ်လီၤဒီး မ့ၢ်ဝဲလဲၣ် အဝဲ ဖုတကူၣ်န့ၣ် ဝ့ၢ်တကူၣ်တၢ်ဒီးပှၤကညီတၢ် ဘၣ်ပၢၤဃာ် ယဲန့ၣ်ဟီဒီး နၢ်နီၤဒီး ပမ့ၢ်တဲလၢ သးလီၤပယီၤဒီး ပယီၤအဲၣ်ဒိးတီန့ၣ်မ့ၢ်ပှၤကညီန့ၣ်လီၤ မၤလၢပယီၤ နၢ်ဒီးကအံၣ်ဝဲမုၢ်တၢ်ခါန့ၣ် နကဲ နမ့ၢ်တဲလၢသးလီၤပယီၤလိၤလိၤဒီး တၢ်ပယီၤဒီး မ့ၢ်တဲလၢ မၤနၢၤတၢ်တခါန့ၣ်တၢ်ဒီး တၢ်တမံၤယဲဒၣ် ကနဲၣ်နကွၢ်လီၤန့ၣ် ဘၣ်စၢၤလီၤလံဒီး နလဲၤပိာ်ခံဘျီဒီး နၢ်ပှၤစၢ်လၢာ်ဝဲန့ၣ် ယဆိကမိၣ်တဘျီခီန့ၣ် နာ်က့ တဂၤတဂၤတၢ်ထံၣ်ဒ်သိးမး ကီၢ်ချၢဒီး ပှၤတၢ်သဘျ့ဝဲဒီး ယဆိကမိၣ်နမ့ၢ်ကဲခိၣ်နၢ်ဒီး ယဆိကမိၣ်နၤဒီး နကဟ့ၣ်လီၤသးလၢပယီၤကၠိပူၤဆိဆိတဂၤဆိကမိၣ် ယတၢ်ထံၣ်မး ဟ့ၣ်လီၤသးလၢပယီၤကၠိ ယတၢ်ထံၣ်န့ၣ် ဘၣ်မနုၤယတၢ်ထံၣ်န့ၣ် နမ့ၢ်သးဒၢလၢၤဘၣ် အညီကတၢၢ်နဂီၢ်န့ၣ် ကျဲညီကတၢၢ်လၢဂီၢ်န့ၣ် က့ၤဟ့ၣ်လီၤသးလၢပယီၤပူၤလီၤ ဘၣ်မနုၤဃိလဲၣ် နခးသ့ၣ်နမ့ၢ်နခးနၢၤလီၤ လၢယတၢ်ထံၣ်ဖိမး နမ့ၢ်ကဲခိၣ်နၢ်ဒီး ဆိကမိၣ်နကလဲၤ မ့ၢ်ကဲသုးခိၣ်ကျၢၢ်န့ၣ် နမ့ၢ်ကဲသုးခိၣ်ကျၢၢ်န့ၣ် ယသ့ၣ်ညါ နကကဲပှၤတကဲလီၤ နကဲဒီး နကလဲၤ negotiate လီၤ ဆိကမိၣ်နၤဒီး နမ့ၢ်နကခးလီၤ ယတကဲယတဘၣ် နကယထံၣ်နၤ ယလၢယမဲာ်ချံယထံၣ်နၤန့ၣ် နတဲ ဖးစဲန့ၣ်လီၤ တမ့ၢ်လၢနကဘၣ်ခးယသွံၣ်ထံလီၤ ဆိကမိၣ်နၤဒီး အညီကတၢၢ်နဂီၢ်ဒီး အကျဲအိၣ်တဘိလီၤ ဆိကမိၣ်ဒီး ကဟ့ၣ်လီၤသး ကဟ့ၣ်လီၤတၢ်စုကဝဲၤလၢပယီၤပူၤလီၤ နကကဲဝဲဒၣ် မြန်မာသားလဲၣ် နတၢ်နကတၢၢ်န့ၣ် အသံနၤ အသံလီၤဆိကမိၣ်လၢမနုၤန့ၣ် ဘၣ်လံ မ့ၢ်နပယီၤမုၣ်တဂၤန့ၣ် တဲတၢ်နကဲနတၢ်ထံၣ်လီၤ တဂၤလၢ ကွၢ်လၢနကကွၢ်န့ၣ် နကွၢ်ဖျါဒီး ဖျါန့ၣ်မၤဘၣ် မ့ၢ် တမ့ၢ်ယၤ မ့ၢ်တမ့ၢ်ယၤ တၢ်ခါန့ၣ်န့ၣ် ဟဲက့ၤကဒါအံၤလၢ ဘၣ်ဆၣ်က့ၤယသံကွၢ်နၤမ့ၢ်မ့ၢ်ယၤန့ၣ် ဆိကမိၣ်လၢမ့ၢ်မ့ၢ်ခဲဘၣ်လီၤ အဟဲက့ၤဖျါတဲဒ် က့ၤလၢပယီၤအိၣ်ဂၤန့ၣ် ပယီၤလိၣ်က့ၤဝဲလဲၣ် ပယီၤဘၣ်မၤဟဲလၢနအိၣ်ဂၤဝဲ နဝဲဒၣ်ဖုပှၤကညီတဲဝဲဒၣ် ပှၤပျဲၢ်ဟီက့ၤထီၣ်နပျဲၢ် နကစၢ်ပျဲၢ် နကစၢ်ပျဲၢ်လီၤ မ့ၢ်မ့ၢ်န့ၣ် တၢ်လၢပှၤပျဲၢ်န့ၣ် ဘၣ်ကဲထီၣ်နကစၢ် ဘၣ်ကဲထီၣ်နပျဲၢ် နကစၢ်ပျဲၢ် နကစၢ်ပျဲၢ်လီၤ အဃိန့ၣ် မ့ၢ်ကဲခိၣ်နၢ်န့ၣ် ကဲလၢ ယဟ့ၣ်သိးအဲဝဲဒၣ် လဲၣ် PDF NCA နလဲၣ် တၢ်တဖုန့ၣ်မ့ၢ် လဲၣ် movement လဲၣ် naughty movement ခါမး disobedient movement NUG အဟဲက့ၤလၢဟဲနအိၣ်န့ၣ် ဘၣ်ကဲနတၢ်ဟီ ဘၣ်ကဲနပျဲၢ်ဟီ ဘၣ်သူအီၤက့ၤဟီ အဃိန့ၣ် နမ့ၢ်တဲလၢက့ၤလီၤပယီၤကျါခါန့ၣ် ပယီၤန့ၣ် နဘၣ်ကွၢ်လၢ တၢ်လၢထးရံၣ်ဒီး ကးခိၣ်န့ၣ်ဒ်သိးဘၣ် ကးခိၣ်န့ၣ် အဘ့ၣ်လၢအကလီၢ်နာ်က့ ထးရံၣ်မ့ၢ်တဘ့ၣ်န့ၣ် တံာ်တဲာ်ခဲလၢာ် နီၢ်ဆံးသ့ၣ် တမ့ၢ်လၢ နဝဲအ့ၣ်ဆူကးခိၣ်မ့ၢ်ဘၣ် အကဲ န quality မ့ၢ်အိၣ်လံဘျီဒီး နတံာ်တဲာ်မးမးဒီး ပယီၤဒီး တမ့ၢ်လၢ ပယီၤဒီး တမ့ၢ်လၢအကလဲၤလၢ မ့ၢ်ယတဲ ယတဲနၢၤလၢၤဘၣ် မၤတဲဖဲဘၣ်လီၤ တဲနၢၤ တဲပျဲနၤ လၢနက့ၤလီၤပယီၤတမ့ၢ် အဟ့ၣ်နၤ တၢ်ဒုးသၢဝီလၢပှၤနီၣ်ဂံၢ်စှၤဒုးနၢၤ ပှၤနီၣ်ဂံၢ်အါန့ၣ် အဝဲဒၣ် တၢ်ဒုးလၢနတဲလၢဆူၣ်တပၤန့ၣ် လၢတၢ်စုကၢ်ကကျဲန့ၣ် လၢကျိလၢဝၣ်လၢဒီန့ၣ် အဝဲဒၣ် ပှၤအိၣ်တဂၤန့ၣ် မံၤစူစူအိၣ်တဂၤန့ၣ် ဒုးဒၣ်အဝဲဒၣ်နီၣ်ဂံၢ်စဲးလီၤ အဝဲဒုးနၢၤပှၤကညီ အအိၣ်သၢကလးန့ၣ် ဒုးနၢၤပှၤကညီခံကလီၢ်လၢညါ အိၣ် 10 တဂၤ လၢခံတဂၤန့ၣ် Alexander the Great သ့ၣ်ညါမ့ၢ် အဘီအမုၢ်န့ၣ် Alexander the Great လၢဟ့လ့ဘီမုၢ်န့ၣ် အဝဲဒၣ်အပှၤန့ၣ်အိၣ်ဖဲ ဒီးယလဲၣ် ဃုကလးဃိးကလးကလီၢ် အဒုးနၢၤပှၤကညီခံကွဲၢ်မ့ၢ် ဘျီဒီး Sparta န့ၣ် အန့ၣ် တၢ်ဒုးန့ၣ် ဘျီဒီး ပှၤ Russia ဝဲ Finland ဒုးနၢၤ ပှၤ Russia ယဲၢ်ကလီၢ် Finland အိၣ်စဲး တၢ်လၢတၢ်ဒုးန့ၣ် အိၣ်တဘျုးနံၤ မ့ၢ်သ့ၣ်ညါနံၤအိၣ်တဘျုးနံၤညါ အိၣ်ယဲ Blitzkrieg Guerrilla Warfare Counter Attack တၢ်ဒုးတနံၤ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 မ့ၢ် တၢ်ဒုးတနံၤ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 န့ၣ် လိၣ်အကဲလီၤသးလၢနတၢ်အိၣ်သးဖီခိၣ် နတၢ်အိၣ်သးဖီခိၣ်ဒီး နကွၢ်လၢ နကစၢ် ကဒုးတၢ်ဟဲ နကဒုးတၢ်လၢပှၢ်ကျါ နကဒုးတၢ်လၢမတၤဒ်လဲၣ် terrain ဖဲလဲၣ်တခါလဲၣ်မ့ၢ် ဘျီနပျဲၢ်နကဒုးအီၤလၢ အဝဲဒၣ်အဆူၣ်အစၢ်လၢစဲးပြဲးလၢမတၤဒ်လဲၣ် နကခီက့လၢထံတၢ်တၢ်ဒုးလၢစဲးပြဲးတၢ်ဒုးအယဲၢ်နီၤ အဃိန့ၣ် ယဆိကမိၣ်န့ၣ် အဝဲဒၣ် အဝဲဒၣ်လၢအကတၢၢ်န့ၣ် မၤကတၢၢ်ဝဲ နတဲသကိးတၢ်မ့ၢ်သ့ တဲသကိးဆိတၢ်မး တဲသကိးတၢ်မ့ၢ်သ့ တဲသကိးဆိတၢ် နတချုးလၢ တၢ်လၢတၢ်ဒုးလၢစုကၢ်တဂၤန့ၣ် လီၢ်ခံကတၢၢ် ကျဲလၢဟဲလၢခံကတၢၢ်တဘိလီၤ မ့ၢ်တအိၣ်လၢၤဘၣ် ကျဲမ့ၢ်တအိၣ်လၢၤဘၣ်မး တၢ်ခါန့ၣ် မၤတဘၣ်မး နာ်က့တၢ်ခါန့ၣ် အဝဲဒၣ် တၢ်သးဝံၣ်တယုၢ်တဲဝဲဒၣ် know how to make peace know how to fight war. ပမ့ၢ်မၤတၢ်လၢ peace န့ၣ် နဘၣ်သ့ၣ်ညါမၤမုာ်မၤခုၣ်ဒၣ်အံၤ, နာ်က့လၢ တၢ်ဒုးတၢ်ယၤတပၤန့ၣ်ဒီး အဝဲတလီၤတဲာ်လၢနပူၤဘၣ် ညါန့ၣ်မး, ညါန့ၣ် နမၤလၢတဲမုာ်တဲခုၣ်တၢ်မး, အဝဲနၤန့ၣ် တဲမုာ်တၢ်လၢပယီၤလံ နလီၤလၢပယီၤကျါလံ, နက့ၤလၢပယီၤကျါလီၤ နဟ့ၣ်ဆူပယီၤလံဒီး ယိတလိၤလီၤဘၣ်, နခိၣ်လၢနတဲမုာ်တဲခုၣ်တၢ်မ့ၢ်သ့န့ၣ် မ့ၢ်လၢ တၢ်လၢအဝဲဒၣ် ပကတဲ တၢ်လၢ အဝဲဒၣ် ပကတဲယၤလဲၣ်, တၢ်လၢတဘၣ်မၤဒံးဘၣ်ဒီး အိၣ်ခိးဘၣ်ယကနၣ်ဘၣ်ယကသ့ဒံးဧါလၢ နလဲၤတဲမုာ်တၢ်ဘၣ် နလဲၤလၢပယီၤကျါ, အနံၣ်ဒုးတၢ်တသ့ဘၣ် တမ့ၢ် ဒုးတၢ်သ့ကဲ တမ့ၢ်လၢ တၢ်လၢဒုးတၢ်သ့န့ၣ် မ့ၢ်ထဲလၢ အဝဲဒၣ် ဒုးတၢ်တခါတမ့ၢ်ဘၣ်, ဒုးတၢ်မ့ၢ်သ့နာ်က့ make peace ဘၣ်သ့, ဖဲနမၤ ဖဲခါဒုးမ့ၢ် နၢ်ပၢၢ်စ့လီၤ မၤကတၢၢ်ဖဲလီၤ ပှၤကနၣ်ဖိကနၣ်အပီထီလၢဆိကမိၣ် ဖဲပတၢ်ပဆၢအံၤ ပတၢ်ပဆၢသုးသးလၢကီၢ် ကအိၣ်လၢကီၢ်ဆၢ ကၠိကျဲလၢဘဲသဝီကျဲဝဲဒၣ်န့ၣ် လၢမဲဆီး တုၤလၢယိၤကီၢ်လဲၣ်, ယိၤကီၢ်လဲၣ်, သုးခိၣ်ဘၣ်ကၢ်တဲလဲၣ်န့ၣ်, သုးခိၣ်ဘၣ်ကၢ်တဲဝဲဒၣ်ယဲလၢ ထီအူထီအူလၢန့ၣ် အဝဲဒၣ် ပှၤအါမးအါလီၤမတၤလဲၣ် ဘျီလၢမဲဆီးမဲဆီးလီၤဝဲ, ယစဲးဝဲဒၣ်တကွဲးန့ၣ်, လၢသီၣ်လၢထၢၣ်ချၢခံလဲၣ် နာ်က့ နာ်က့ ကဲသိးသုးခိၣ်ဘီၣ်ဆၢတဲဝဲဒၣ် ပသးစၢ်န့ၣ်ကဲဝဲဒၣ်ခါဆူညါ ကမျၢၢ်ပှၤကညီအဂံၢ်ဘါလီၤမး အဃိန့ၣ် နာ်သ့ၣ်နတၢ်ကတိၤတၢ်အံၤဆိကမိၣ်ဒီး ကဘၣ်လၢယဆိကမိၣ်ပှၤကနၢ်ပၢၢ်အိၣ်လီၤမး, မတူဆိကမိၣ် အကဲယဲသိးဒီး ပသးစၢ်န့ၣ် ကဲဝဲဒၣ် future strength မး တၢ်တဲတဲန့ၣ် တၢ်လၢ သးစၢ်လီၤ သးပှၢ်ထီၣ်မ့ၢ်ဧါ, သးပှၢ်ထီၣ်န့ၣ် တမ့ၢ်အသးပှၢ်ထီၣ်လီၤဒီး အခိၣ်နူာ်မၤတၢ်ကိးဂၤဒဲးဘၣ်, even full grown old တဲဝဲဒၣ်, အပျုၢ်န့ၣ်ကသ့ၣ်အသးပှၢ်ထီၣ်ယံၤ, သးပှၢ်ထီၣ်, မၤတဲဝဲလီၤ, မၤတဲဝဲလီၤ, အဝဲလီၤ, မၤတဲဝဲ